နံၤလၢအဂ့ၤလီၤ. စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢတဟါညါအံၤပထံၣ်လီၤဘၣ်ပသး ကဒီးလၢ ခရံာ်အိၣ်ဖျဲၣ်အလါလၢပဝဲပထံကီၢ်ပမၤအီၤလၢလါ December အပူၤန့ၣ်လီၤ. ဒီး တၢ်ကစီၣ်တမ့ၢ်တၢ်ကစီၣ်လၢ အသီသံၣ်ဘှဲဘၣ်, မ့ၢ်ဒၣ်လၢပကဒုးသ့ၣ်နီၣ်ထီၣ်က့ၤလီၤပသးလၢခရံာ်အိၣ်ဖျဲၣ်တဘျီညါအံၤ, ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိး, ပကဒုးဆူၣ်ထီၣ်က့ၤခရံာ်အိၣ်ဖျဲၣ်အတၢ်မ့ၢ်တၢ်အသဟီၣ်ပေါ့နော်, ဒီ ခရစ်ယာန်တွေရဲ့ ဒီ Christmas နဲ့ပတ်သက်ပြီးတော့ Christmas ရဲ့အနှစ်သာရကိုပေါ့နော်, ထိန်းသိမ်းစောင့်ရှောက်ဖို့ပေါ့နော်, အဲ့ဒီအတွက်ကျမတို့ခွန်အားယူဖို့ဖြစ်ပါတယ်. ပကဒုးဒိၣ်ထီၣ် ဒုးသ့ၣ်နီၣ်ထီၣ်က့ၤပသးလၢခရံာ်အိၣ်ဖျဲၣ်အသဟီၣ်ပေါ့နော်. ကျမတို့ ဒီ Christmas ရောက်တိုင်းပေါ့နော်, မ့ၢ်တုၤဃီၤလၢခရံာ်အိၣ်ဖျဲၣ်န့ၣ် ပသးခုလီၤ. ကျမတို့ဝမ်းသာကြတယ်. ပသးခုဒီး လၢအပူၤကွံာ်ပဆိကမိၣ်က့ၤန့ၣ် ခရံာ်အိၣ်ဖျဲၣ်ပူၤန့ၣ် ပတၢ်အိၣ်ဖှိၣ်မၤယူၤပှၤလၢ ပအီၣ်သကိးတၢ်သပၢၤတပၢၤ, သပၢၤတဖျၢၣ်ဃီ, ပဖီတၢ်လၢသပၢၤဖးဒိၣ်အတူၢ်တကွၢ်, အတူၢ်တကွၢ် စားဖို့ အိုးကြီးကြီးတွေနဲ့ ချက်ကြ၊ ကျမတို့ငယ်ငယ်တုန်းက အသင်းတော်က အဲ့လိုသင်ပေးတယ်. အဲ့တော့ Christmas ရောက်တိုင်း ကျမတို့ကပျော်တယ်. ဘာကြောင့်ပျော်လဲဆို ကလေးရဲ့အတွေးပေါ့နော်. ဒ်ပမ့ၢ်ပှၤဖိသၣ်အသိး ပဆိကမိၣ်ဒ်လဲၣ်, ကလေးရဲ့အတွေးမှာ သူများ Christmas tree လုပ်ပေးတယ်, ဒီလိုမျိုး အလှမဟုတ်ဘူး, အကြီးကြီးပဲ Christmas tree ဖးဒိၣ်. အဲ့ဒီ Christmas tree မှာ အထူးသဖြင့် ကျမတို့ကလေးတွေရဲ့နာမည်လေးတွေ ချိတ်ထားတယ်. ပှၤချိတ် ပှၤလၢဒီးပဝဲသ့ၣ် ပှၤဖိသၣ်ဆၢအမံၤ, ဆိုတော့ ကျမတို့က ငယ်ငယ်လေးကတည်းက Christmas ရောက်ရင်ပျော်တယ်. ဘာကြောင့်လဲ? နှစ်သစ်ကူးလည်းရောက်တော့မယ်, ပကတုၤလၢနံၣ်ထီၣ်သီလီၤ. အဖေအမေတွေက အင်္ကျီအသစ်ဝယ်ပေးမယ်, အင်္ကျီအသစ်ဝတ်ရမယ်ဆိုတဲ့စိတ်နဲ့ပျော်တယ်. ပြီးတော့ Christmas tree ပေါ်မှာ ကျမတို့နာမည်ပါ လက်ဆောင်ရမယ်. ဆိုတော့ Christmas အမြဲရောက်ချင်တယ်. ပအဲၣ်ဒိးမ့ၢ်ခရံာ်အိၣ်ဖျဲၣ်ဟဲတုၤထီဘိထီဘိလီၤ ဘၣ်မနုၤလဲၣ်, ပကမၤန့ၢ်တၢ်, ပကမၤန့ၢ်တၢ်လီၤ, ရတော့မယ်, အင်္ကျီအသစ်လည်းရမယ်, အင်္ကျီအသစ်လည်းဝတ်ရမယ်. ပြီးတော့ ကျမတို့တောင်ငူမှာနေတာ ထူးထူးခြားခြားပဲ, ပအိၣ်လၢတောအူန့ၣ် ဘာလဲဆိုတော့ ဥစ္စာလေ, လွတ်လပ်ရေးပွဲ, လွတ်လပ်ရေးပွဲသွားရတော့မယ်လေနော်. အဲ့တော့ ကျမတို့ဆရာတော်တွေက, ဆရာတော်က လွတ်လပ်ရေးပွဲအတွက် ဒီညကလေးတွေ သီချင်းလိုက်ဆိုမယ်, သူတို့လွတ်လပ်ရေးပွဲမှာပျော်နိုင်ဖို့ဆိုမှ. အဲ့တော့ ကျမတို့ငယ်ငယ်တော့ မနားမလည်ဘူးလေနော်. ဆရာတော်တွေ လူကြီးတွေသွန်သင်တဲ့အတိုင်းပဲ ပျော်တာပေါ့. သီချင်းလိုက်ဆိုတယ်ဆိုတာ သူများကိုဂုဏ်တော်ချီးမွမ်းတာထက် ဟာ လွတ်လပ်ရေးပွဲအတွက် ပိုက်ဆံရမယ်ဆိုတဲ့စိတ်နဲ့ သီချင်းလိုက်ဆိုတာ. ပဆံးဆံးခါန့ၣ် ပသးအံၤဒၣ်ပျော်လီၤ, ပျော်လီၤ. ဒီးပကမၤ ပကလဲၤဘၣ်လွတ်လပ်ရေးပွဲလီၤ, လွတ်လပ်ရေးပွဲန့ၣ် တနံၤညါအံၤန့ၣ် ယကပှ့ၤတၢ်ဂီၤမနုၤလဲၣ်, ယကပှ့ၤတၢ်မနုၤလဲၣ်, ယဟးသးဝံၣ်ဒၣ် ယကမၤန့ၢ်တၢ်. ဖိသၣ်ခါ ပနၢ်ပၢၢ်ခရံာ်အိၣ်ဖျဲၣ်ဒ် ပသရၣ်သမါသိၣ်လိပှၤအသိး, ပ Sunday school သရၣ်သရၣ်မုၣ်သိၣ်လိပှၤအသိး, ဒီးပမၤတၢ်ဒ်န့ၣ်လီၤ. ဒီးပသးစၢ်ထီၣ်လံ, လူငယ်ဘဝရောက်တဲ့အခါမှာ Christmas ရဲ့အဓိပ္ပာယ်က နည်းနည်းလေးပြောင်းသွားတယ်။ ဘယ်လိုပြောင်းသွားမလဲဆိုရင် ဥပမာ ကျမက ဆရာတော်အဲလ်တော်လာ ချောတယ်လှတယ်ဆို သူ့အတွက် Christmas လက်ဆောင်ပေးမယ်၊ လူငယ်ရဲ့သဘောသဘာဝ။ ကျမကိုလည်း သူများက ကြိုက်တဲ့လူရှိ လက်ဆောင်လာပေးတယ်၊ ကျမလည်း ကြိုက်တဲ့လူရှိ ကျမလက်ဆောင်ပေးတယ်။ ပှၤလၢပအဲၣ်အီၤပေါ့နော်, သးစၢ်, ပှၤလၢပအဲၣ်အီၤတဂၤန့ၣ် ပကဟံၣ်ဘၣ်အီၤတၢ်ဟံၣ်လီၤ. ဒီးပသးခုဒိၣ်မး သးစၢ်အန့ဆၢၣ်, ဝံၤဒီးန့ၣ် ပမ့ၢ်ဟးသးဝံၣ်တၢ်န့ၣ် ပကဟးဘၣ်ဒီး မတၤလဲၣ်, ပှၤလၢပကြိုက်အီၤ, ပသူၣ်ကနီၣ်သးကနီၣ်ပျီဒိၣ်မးလီၤ. ခရံာ်အိၣ်ဖျဲၣ်အိၣ်ဖျဲၣ်တကျါဒၣ်လီၤ. ပသးခုအီၤန့ၣ်တကျါဒၣ်လၢပကဟးဘၣ်ဒီးပတၢ်အဲၣ်တီ. မတနာ်သံကွၢ်ပသရၣ်ဒိၣ်အဲၣ်လီၤလၢန့ၣ် ပျီဝဲလီၤ, ကဒ်န့ၣ်အီၤလီၤ. ဖဲန့ၣ်တၢ်စးဆၢကတီၢ်န့ၣ် နဟးတၢ်ဝံၤတၢ်ဝဲန့ၣ် နတိၢ်လီၤတဲာ်လီၤ နတၢ်ပျီဒိၣ်မးလီၤ. ဒီးပဟးတၢ်ဝံၤတၢ်ဒီး ပတၢ်မၤဘူၣ်မၤတီၢ်မ့ၢ်န့ၣ်န့ၣ် ဒီးပဟဲက့ၤပှ့ၤလၢတၢ်အိၣ်ဖှိၣ်အဂီၢ် soft box တဖျၢၣ်, ဒီးပဟဲက့ၤပှ့ၤန့ၢ် လီၢ်ခံတနံၤန့ၣ် ပပှ့ၤန့ၢ်တၢ်အိၣ်ဖှိၣ်အဂီၢ်တၢ်တခါ, ပသးခုလီၤ. ဒီးပသးခုအဒိၣ်ကတၢၢ်န့ၣ် ပဟးသးဝံၣ်ဘၣ် ပှၤသးစၢ်မး ပဟးသးဝံၣ်ဘၣ်တၢ်ဒီး ပတၢ်အဲၣ်တီ, ပဟးသးဝံၣ်ဘၣ်တၢ်ဒီး ပှၤလၢပအဲၣ်အီၤ, ဒီး Christmas tree န့ၣ် ပမၤအီၤသးသး သးသးတခါလၢပှၤသးစၢ်အဂီၢ် ဟ့ၣ်လီၤသးတၢ်ဒီး ပလီၢ်လ့လီၤပသးနီၤ, ပနးလီၤပသး စးလီၤပသး တၢ်ဟ့ၣ်ဝဲတၢ်မနုၤ တၢ်ဟ့ၣ်ဖိလၢအလီၤနံၤလီၤအ့သ့ၣ်တဖၣ် ဒီးဖဲစးထီၣ်ဖဲယထီၣ်လံာ်စီဆှံကၠိဖဲယသးအိၣ် 18 နံၣ်, ဒ်ဆၢကတီၢ်အသိးလီၤ, ကျောင်းပိတ်တော့ ဘယ်မှာမှ ကျောင်းတက်လို့မရတော့, ကျမ ကျမ်းစာကျောင်းဖွင့်တယ်, မြန်မာနိုင်ငံ ဓမ္မတက္ကသိုလ် MIT က ဖွင့်တော့, အခု liberal arts လိုမျိုး မဟုတ်ဘူး, ပလဲၤထီၣ်လံာ်စီဆှံကၠိဒီး အဝဲန့ၣ်န့ၣ် ပသရၣ်မုၣ် Doctor အဲၣ်ဝါလီၤ, အဝဲသိၣ်လိပှၤဘၣ်ဃးဒီး ခရံာ်အိၣ်ဖျဲၣ်အသဟီၣ်, ခရံာ်အိၣ်ဖျဲၣ်အခီပညီ, Christmas is a time of giving love. ခဲပကထံၣ်ဘၣ် ပဟဲနုာ်ဃီန့ၣ် wonderful love, တၢ်အဲၣ်လၢအလီၤလး, တၢ်အဲၣ်လၢအလီၤလး, wonderful love ယကွၢ်လီၤတဘျီဃီန့ၣ်, ဒီးပသရၣ်မုၣ် Doctor အဲၣ်ဝါလၢအမ့ၢ်ဝဲပကၠိခိၣ်ဝဲန့ၣ် ဖဲန့ၣ်အဆၢကတီၢ်န့ၣ် သိၣ်လိပှၤဘၣ်ဃးဒီး ခရံာ်အိၣ်ဖျဲၣ်အသဟီၣ်, ခရံာ်အိၣ်ဖျဲၣ်အခီပညီ, ခရံာ်အိၣ်ဖျဲၣ်အနီၢ်အသံး, ခရံာ်အိၣ်ဖျဲၣ်မ့ၢ်တၢ်, အတၢ်မ့ၢ်တၢ်, ဒီးအဝဲမၤပျဲပှၤ လၢတၢ်အနီၢ်ကီၢ်လၢကဟ့ၣ်မတၤလဲၣ်, လၢကလၤဝါလံာ်စီဆှံကၠိ, ပှၤကညီလံာ်စီဆှံကၠိ, ပယီၤလံာ်စီဆှံကၠိအကပၤန့ၣ် အိၣ်ဝဲဒၣ်ပကိးတဲလံကူနီၤ. ဖဲန့ၣ်န့ၣ် တၢ်အိၣ်ဖှိၣ်ဆံးဆံးဖိအိၣ်တဖှိၣ် လၢပှၤစူၢ်က့ၤနာ်က့ၤတၢ် ယပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် ပပာ်ဖှိၣ်တၢ် ပလဲၤဟ့ၣ်အီၤ, ဟ့ၣ်တၢ်ကူတၢ်ကၤ, ဒီးတၢ်ကူတၢ်ကၤန့ၣ် ဖဲန့ၣ်အနံၤန့ၣ် ပှၤဟဲဟံးခီလီၤ, ဒီးမၤယူၤပှၤဒ်န့ၣ် ဒီးယထီၣ်လံာ်စီဆှံကၠိခံနံၤတနံၤန့ၣ် ခီဖျိလၢနၢ်ပၢၢ်ထီၣ်လံ ခရံာ်အိၣ်ဖျဲၣ်အတၢ်မ့ၢ်တၢ် ခရံာ်အိၣ်ဖျဲၣ်အသဟီၣ်န့ၣ် Christmas is a time of giving love လီၤ. ဘၣ်မနုၤပကစၢ်ယွၤန့ၣ် အဲၣ်ဝဲပှၤဟီၣ်ခိၣ်ဖိ ဒီးဟဲလီၤဒံး ဟံးန့ၢ်ဝဲဒၣ် ဟီၣ်ခိၣ်အက့ၢ်အဂီၤဒ်အဖိယ့ၣ်ၡူးအသိး, ဒီးဟဲတူၢ်တၢ်နးတၢ်ဖှီၣ်, ဒီးပကစၢ်ခရံာ်န့ၣ်န့ၣ် ကဟဲအိၣ်ဖျဲၣ်ဒၣ်လဲာ်န့ၣ် ကပာ်လီၤအခိၣ်အလီၢ်န့ၣ် တၢ်လီၢ်တအိၣ်ဘၣ်. ဟဲဟံးန့ၢ်ဝဲဒၣ်ဟီၣ်ခိၣ်အက့ၢ်အဂီၤ, ဒ်သိးပာ်ဖျါထီၣ်ဝဲအတၢ်အဲၣ်လၢဟီၣ်ခိၣ်ဖိကိးဂၤဒဲးအဂီၢ် ဒီးအဝဲန့ၣ်ဒီး ခံနံၤတနံၤန့ၣ် ယသးကိညါအံၤဆိကမိၣ်လီၤ. တၢ်လၢယသးပ့ၤနီၣ်တသ့နီတဘျီဘၣ်, အိၣ်တုၤယသံတစုဒီး တၢ်ကစီၣ်ဝဲစ့ၢ်ကီး ယဟ့ၣ်လီၤစ့ၢ်ကီးသုအိၣ်လီၤ. လၢဝ့ၢ်တကူၣ်ပန်းလှိုင်အဘူၣ်တၢ် လၢအဝဲန့ၣ် လ့ၣ်မဲာ်အူအသန့ ပန်းလှိုင်ဘူၣ်တၢ်မး ဖဲန့ၣ်တၢ်ပှၤလိၤတဂ့ၤအိၣ်, အဲဒီဘူၣ်တၢ်ရဲ့ တံတားအောက်မှာ ဒီ leprosy ရှိတယ်နော်, ပှၤလိၤတဂ့ၤအိၣ်တဒူၣ်, ဒီးယသးကိညါပူၤန့ၣ် ယမ့ၢ်လဲၤ ယအိၣ်ကၠိလၢ ယအိၣ်ထီၣ်လၢယမုၢ်ဂၤအဟံၣ်လၢအလိၤန့ၣ်ဒီး ယဟဲဒိးဝဲဒၣ်လၢပန်းလှိုင်ဘၣ် ယဟဲလၢအင်းစိန်န့ၣ်လၢ လ့ၣ်မဲာ်အူ, ဒီးတၢ်တနံၤညါအံၤန့ၣ် ခရံာ်အိၣ်ဖျဲၣ်န့ၣ် ယတၢ်မၤဘူၣ်မ့ၢ်တအါသနာ်က့န့ၣ် ယကမၤသးဖှံပှၤတဂၤ, ဒီးယပှ့ၤထီၣ်ယကွၢ်ဖဲန့ၣ်န့ၣ် အပိာ်မုၣ်ဖိလၢအလီၤဂာ်လၢယၤအိၣ်တဂၤ, အသးအနံၣ်လါန့ၣ် ကဒ်သိးယၤလီၤ. ဒီးယလဲၤပှ့ၤန့ၢ်အီၤတၢ်ကူတၢ်ကၤ ယပှ့ၤတၢ်အါကံလီၤ. ယပှ့ၤဝဲဒီးယဘိၣ်လီၤ. ယဘိၣ်ဝဲန့ၣ် ယသးပူၤယဆိကမိၣ်, ဟါ မနက်ဖြန်ကျရင်တော့ ငါတအားပျော်မှာပဲ, ယကသးခုလီၤ, ယကလဲၤဟ့ၣ်တၢ်တဂၤဘၣ်, ယကလဲၤမၤအီၤ Merry Christmas, ဒီးယကနှုတ်ဆက်အီၤ, This is meaningful Christmas for me. တၢ်ဝဲန့ၣ်ကမ့ၢ်ခရံာ်အိၣ်ဖျဲၣ်လၢအသဟီၣ်အိၣ်ဝဲလၢယဂီၢ် for this year ပေါ့နော်, တနံၤညါအံၤလီၤ. ယဘိၣ်ထီၣ်, ယမုၢ်ဂၤန့ၣ်သံကွၢ်ယၤ နသးမၤတၢ်မနုၤလဲၣ်ဝဲန့ၣ်, ယတဲယသးလဲၤဟ့ၣ်ပှၤတဂၤလၢ ယသးလဲၤ wish for Christmas, ဒီးယဘိၣ်ထီၣ်ယတၢ်ဘိၣ်န့ၣ်ဒီး ဂီၤခီန့ၣ်ယလဲၤဂီၤတစဲး, ယလဲၤဂီၤတစဲးဒီးယလဲၤကွၢ်ဒီး အိၣ်အဝဲသ့ၣ်အိၣ်အါကံလီၤ, အိၣ်ဃာ်အဂၤ 10 ဘျဲၣ်, ဒီးယလဲၤကွၢ်လၢပိာ်မုၣ်ဖိလၢအအိၣ် 18 19 နံၣ်ဒ်သိးယၤတဂၤန့ၣ်, ယလဲၤတဲအီၤ ညီမလေး Merry Christmas, ယလဲၤဟ့ၣ်အီၤတၢ်ဘိၣ်န့ၣ်, ဒီးဖဲယဟ့ၣ်အီၤတၢ်ဘိၣ်ဆၢကတီၢ်န့ၣ်, အဝဲတဲ ကျေးဇူးပဲ အမရဲ့, ကွၢ်လီၤယၤတသးဖှံဝဲ, ဘျီယူာ်ဃီၤဝဲအစု, ယကွၢ်အစုဘၣ်န့ၣ်, ယနှုတ်ဆက်တဘူၣ် ယနှုတ်ဆက်တဘူၣ်ဘၣ်, ယတဲ အ့ မး ယထါလၢ်ပျၢ်နီၤန့ၣ်, နအိၣ်လၢပၢ်လၢ်န့ၣ်လၢ အလိၣ်ဘူၣ်တၢ်န့ၣ်, အန့ၣ်လံာ်မ့ၣ်အူဟဲနထံၣ်ဖျါအခိၣ်မး, လိၣ်ဒံးဖးယံာ်ဖိဒံး, ယတဲယထါလၢ်ပျၢ် ညီမလေး နောက်ကျဦးမယ် ယဃ့ၢ်လီၤ. တၢ်တနံၤန့ၣ်န့ၣ် ယအီၣ်မ့ၤတနူၢ်, ယလဲၤဘိၣ်ယမံၤဖိန့ၣ် ယယူၢ်လီၤမ့ၤတနူၢ်, ဘၣ်မနုၤလဲၣ်န့ၣ်န့ၣ် အစုဝဲန့ၣ်န့ၣ်, အဝဲန့ၣ်မး, ဘၣ်တၢ်ဆါလၢတၢ်အနူၢ်တခါန့ၣ်မးနီၤ, ပှၤလိၤတဂ့ၤတၢ်ဆါလၢအဘၣ်စီၣ်, ယနှုတ်ဆက်တဘူၣ်, အဘျီ, ယလဲၤလၢကၠိတၢ်တနံၤန့ၣ် ယအီၣ်မ့ၤန့ၣ်မး ယယူၢ်လီၤမ့ၤတနူၢ်ဧိၤ, မ့ၤန့ၣ်အိၣ်ထီတ့ၢ်သးဖဲလီၤ, ယထံၣ်တၢ်လၢပှၤစုတခါန့ၣ်လီၤ. အဲ့ဒီလက်ကိုပဲ မြင်ရအောင်နဲ့ နောက်ရက်ကျတော့ စဉ်းစားတာပေါ့နော်၊ ယဆိကမိၣ်ဒ်လဲၣ်ဆိုတော့, ကစၢ်ဧၢ တနံၤညါအံၤန့ၣ် ယဆိကမိၣ်လၢယကသးခုလီၤ. ကျမပျော်ရွှင်မယ်လို့ထင်တာ၊ ကျမမပျော်ရွှင်ဘူး၊ ဒီလက်ဆောင်သွားပေးရပေမယ့် ဘာဖြစ်တာလဲ။ တန့ၢ်တၢ်ဆင်ခြင်လဲၣ်. ယဘၣ်တဲဃုာ်စ့ၢ်ကီးဒီးပယီၤကျိာ်မး လၢပဖိပလံၤအကျါလၢအတနၢ်ပၢၢ်ပှၤကညီကျိာ်အိၣ်မး. အဲ့တော့ ကျမမပျော်ရွှင်ဘူး၊ ဘယ်လိုလုပ်ရမလဲ။ ဆိကမိၣ်သးလၢ တၢ်ဘိၣ်တခါ ယကသးခုလီၤ, a meaningful Christmas for me for this year ဆို ယကသးခုပတုာ်လီၤ. ယတသးဖှံဘၣ်, ယဟဲက့ၤလၢယတၢ်တမုာ်ယၤတပျီၢ် ဘျီယတီၤလီၤ ယဘါထုကဖၣ်တၢ်, ယဆိကမိၣ်လီၤက့ၤလၢတသီအဂီၢ် ယမၤတၢ်မနုၤလဲၣ်, တရက်တာ ဘာလုပ်ခဲ့လဲ။ ကိုယ့်ကိုယ်ကို ရှက်မိတယ်၊ အခုထက်ထိလည်း ရှက်မိတုန်းပဲ။ ဘာကြောင့်လဲဆို ကျမတို့သည် ချစ်ခြင်းမေတ္တာနဲ့ ပြည့်စုံတဲ့သူ၊ ဘုရားသခင်ဟာ လူသားတွေကို ချစ်ပြီးတော့နော် လောကကြီးထဲကို ကြွလာပြီးတော့ သားတော်အသွင်ပေါ့နော်၊ ယေရှုခရစ်အသွင် လောကကြီးထဲ ကြွလာပြီးတော့ လူသားအသွင်နဲ့ ဒုက္ခဆင်းရဲခံပြီးတော့နော် ကျမတို့အတွက် အသေခံခဲ့တဲ့လူ၊ မေတ္တာကို အခြေခံပြီးတော့နော် ပေးဆပ်တဲ့သူ၊ Christmas ရဲ့ အဓိပ္ပာယ်က a time of giving love ပဲ။ မေတ္တာအစစ်ကို ဝေမျှဖို့၊ ကျမကိုယ်တိုင် မဝေမျှနိုင်တော့ ကျမမပျော်နိုင်ဘူး၊ တစ်သက်လုံး မပျော်နိုင်ဘူး။ ခံဘျီတဘျီ ယအၢၣ်လီၤကစၢ်ယွၤ, ကစၢ်ယွၤဧၢ, လီၢ်ခံဘျီ လီၢ်ခံန့ၣ် ယတထံၣ်က့ၤပိာ်မုၣ်ဝဲန့ၣ် နီတဘျီလၢၤဘၣ်. ယအဲၣ်ဒိး နှုတ်ဆက်ချင်ပေမဲ့ တစ်ခါမှ မတွေ့တော့ နောင်တရတယ်။ နောက်ဆုံးကျတော့ ကျမက ဘုရားသခင်ကို ကတိပြုတယ်၊ နောက်တစ်ခေါက်တွေ့ရင် နှုတ်ဆက်ပါမယ်။ အဲ့နဲ့ ကျမတို့က ဒီလို internship ကို ကျမတို့က မော်လမြိုင် ဒီအနုဆေးရုံမှာ သွားဆင်းတယ်။ ဒီတစ်ခေါက်တော့ ငါနှုတ်ဆက်မယ်၊ အကြွေးပြန်ဆပ်မယ်။ တၢ်အပူၤကွံာ် ပနှုတ်ဆက်တဘူၣ်ဘၣ်. တၢ်တဘျီညါအံၤ ယကလဲၤ ယကနှုတ်ဆက်လီၤ, ပာ်သးကနၣ် တစ်သက်မှတစ်ခါပဲ လူဆိုတာ လူပဲ အကုန်လုံး အသက်ရှင်တာ ငါမေတ္တာပြမယ်။ ယကပြလီၤယတၢ်အဲၣ်တၢ်ကွံလီၤ ဒီးပလဲၤလီၤ. ဒီးပတချုးလဲၤန့ၣ် သရၣ်မုၣ်အဝဲဟ့ၣ်ပှၤ orientation သွားနိုင်လား၊ နှုတ်ဆက်နိုင်လား၊ လိုက်ကြည့်နိုင်လား၊ ပြုစုနိုင်လား။ ရတယ်။ ယသးကညီၤန့ၣ် စိတ်ပြင်ဆင်ထားတယ်၊ လုပ်နိုင်တယ်ပေါ့နော်။ အဲ့တော့ အဲ့မှာသွားတာ။ သွားတဲ့အခါကျတော့ သူက ရောဂါက အစိုနဲ့ အခြောက်နဲ့ ရှိတယ်လေ၊ ကျမတို့ သိတဲ့အတိုင်းပဲနော်။ လိုက်နှုတ်ဆက်တာပေါ့၊ အချုပ်တွေ လိုက်နှုတ်ဆက် နှုတ်ဆက်ပြီး ပြန်လာရင် ဆပ်ပြာကိုလေ အခေါက် 100 လောက် ဆေးတာ၊ လူတိုင်းပဲနော်။ ကျမတို့က ပဟဲက့ၤန့ၣ်သ့လီၤ, ဆိကမိၣ်သးလၢပျီလံန့ၣ် တပျီဒံးဘၣ် သ့လီၤ. ပြီးတော့ ထမင်းကိုလေ လက်နဲ့လည်း မစားရဲ၊ အဲ့လိုမျိုး အင်္ကျီဆိုလည်း ဟိုဥစ္စာ အဲ့ဒီတုန်းက ဟိုဥစ္စာလေ ဘာလဲ စပရေးတော့ မရှိဘူး၊ ဘာလဲ အဲ့ဒီဆေးနဲ့ လုပ်တယ်၊ အာ ခြောက်တယ်။ မနက်ဖြန်တော့ နောက်တစ်ဝက် သွားမယ်၊ နောက်တစ်နေရာ သွားမယ်၊ ခဲမုၢ်ဆ့ၣ်န့ၣ် ပကလဲၤန့ၣ် အဘၣ်စီၣ်အဖွဲ့လီၤ. ဘါထုကဖၣ်ကစၢ်ဧၢ, ဟ့ၣ်ယၤသးလၢ တၢ်အဲၣ်တၢ်ကွံအသး ဘါထုကဖၣ်လီၤ. ကတဲာ်ကတီၤသးကနၣ်, လဲၤလံနၤဧၢ, လဲၤလံ, ကလဲၤလီၤ သးဒုးကနီၣ်ဒူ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 လီၤ, သးကနီၣ်လီၤ ရင်ခုန်တယ်နော်။ ဒီနေ့ကတော့ ဒီစိုတဲ့ ward ကို သွားမယ်ဆိုတော့ ဘာဖြစ်ဖြစ်ကွာ ငါ့သူငယ်ချင်းတွေ လုပ်နိုင် ငါလည်း လုပ်နိုင်တယ်ကွာ၊ သူတို့လည်း ထမင်းစား ငါလည်း ထမင်းစား၊ အဝဲသ့ၣ်အီၣ်မ့ၤ ယအီၣ်မ့ၤလီၤ, အဝဲသ့ၣ်မၤန့ၢ် ယမၤန့ၢ်လီၤ. ဒီးပသကိးလၢအမဲာ်ညါန့ၣ် ပလဲၤ, ကိးဘျီဒဲး ဆိုရင် သုကထံၣ်ဘၣ်သရၣ်မုၣ်ဖီလာ်န့ၣ် အဝဲလဲၤလၢတၢ်မဲာ်ညါလီၤ. လဲၤလၢတၢ်မဲာ်ညါန့ၣ် မၤထူၣ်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 လီၤ. ခဲတဘျီဒုး ယသးကွၢ်ဒ်လၢယမဲာ်ညါ ယသကိးရှဲမၤမ့ၢ်တမၤန့ၣ် မ့ၢ်မၤန့ၣ် ယကမၤလီၤ, မ့ၢ်တမၤန့ၣ် ယတမၤဘၣ်. ဘၣ်ဆၣ် မ့ၢ်တမၤနာ်က့ ယကမၤစၢ်ပၠး, ယမၤဒ်န့ၣ်, လဲၤဘီန့ၣ် တဲယသကိးဒ် နှုတ်ဆက်, နှုတ်ဆက်ဝဲတဂၤဝဲ နှုတ်ဆက်ဝံၤဘီန့ၣ် အိၣ်ဝဲ တနှုတ်ဆက်လဲၣ်, တနှုတ်ဆက်ဝဲန့ၣ် ယဲနာ်က့ ယတပာ်နှုတ်ဆက်သး, ယတပာ်နှုတ်ဆက်သးဝဲန့ၣ် ပဟဲက့ၤဝဲန့ၣ် အန့ၣ်ဘၣ်နီၤ, ဆေးရုံအုပ် တဲပှၤန့ၣ်, တနံၤညါအံၤန့ၣ် သုဟဲလီၤ internship, သုမၤတၢ်မနုၤလဲၣ်. ပဘၣ်ဟးသ့န့ၢ်ပှၤခွးဘၣ်နီၤ, သူတို့ ထမင်းစားပန်းကန်လေးတွေ ဆေးပေးရ, ဆေးဝံၤန့ၣ် ဟဲက့ၤတုၤလီၤ, မၤဒီး spirit, spirit လီၤဆါဒီး spirit ဒီတဂၤ, လၢခံဘၣ်န့ၣ် ကိၣ်အူကိၣ်ကဖးလီၤ spirit န့ၣ်မး, ကိၣ်အူကိၣ်ကဖးတဲညါဒီး အဃၣ်ကသံလီၤ. တၢ်လၢယအဲၣ်ဒိးတဲန့ၣ် Christmas is a time of giving love. Oh, sorry, sorry. ပဘၣ်ဟ့ၣ်တၢ်အဲၣ်တၢ်ကွံ. ကစၢ်ယွၤတဂၤန့ၣ် အဲၣ်ပှၤတဘၢဘၢန့ၣ်, ကစၢ်ခရံာ်အဲၣ်ပှၤတဘၢဘၢန့ၣ်, ဒီးဟဲလီၤဒ်သိးပှၤဟီၣ်ခိၣ်ဖိ ဟဲတူၢ်တၢ်နးတၢ်ဖှီၣ်, ပကီဒိၣ်ကိးလီၤပသးလၢပှၤခရံာ်ဖိ, ပမၤကဲဧါ. ပမၤတကဲဘၣ်. ပမၤတကဲဘၣ်. အဃိသတးန့ၣ် ခရံာ်အိၣ်ဖျဲၣ်အတဟီၣ်လၢအမ့ၢ်ဝဲဒၣ် a time of giving love န့ၣ်, မ်ပကဟ့ၣ်တၢ်အဲၣ်မျးကယၤပှဲၤပှဲၤ, မ့ၢ်တၢ်လၢအရ့ဒိၣ်. ဆိုတော့ အဝဲန့ၣ်န့ၣ် မ်လၢမ့ၢ်တၢ်ဆါဟံၣ်လၢပှၤလိၤတဂ့ၤတၢ်ဆါဟံၣ်န့ၣ်, နအဲၣ်ဒိးလဲၤအသီတဘျီနလဲၤတန့ၢ်လၢၤဘၣ်. နအဲၣ်ဒိးလဲၤအသီတဘျီနလဲၤတန့ၢ်ဧိၤ. အဃိသတးန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် ပကတဲဒ်လဲၣ်, နောင်တ, နောင်တလၢနက့ၤဒိးန့ၢ်က့ၤတၢ်ခွဲးတၢ်ယာ်ဝဲန့ၣ် ခံစုတစု နဒိးန့ၢ်တသ့လၢၤဘၣ်. ယဆိကမိၣ်လီၤယသးလၢယသ့ အဲၣ်တၢ်သ့လီၤ. ယဆိကမိၣ်လီၤယသးလၢယမ့ၢ်ပှၤခရံာ်ဖိလၢအကဟုကယာ်ပှၤလၢအလိၣ်တၢ်မၤစၢၤ. ယဆိကမိၣ်လီၤယသးလၢယမ့ၢ်ပှၤခရံာ်ဖိလၢ အကဲခိၣ်ကဲနၢ်လၢကဲထီၣ်လံာ်မဲာ်ဖျၢၣ်အဂ့ၢ်လၢပှၤဂီၢ်လီၤ. ဘၣ်ဆၣ် ယရှုံးဝဲဒၣ် ဖးဒိၣ်လၢယတၢ်အိၣ်မူဖးဒိၣ်လၢ တၢ်လၢ ယမၤတန့ၢ်ယမၤတပၢ, တၢ်လၢပှၤကထံၣ်ကစၢ်ခရံာ်အဂီၢ် ပှၤကပလၢၢ်ဘၣ်ကစၢ်ခရံာ်အတၢ်အဲၣ်အဂီၢ် ယမၤတသ့န့ၣ် တုၤခဲတထံၣ် ပသးပ့ၤနီၣ်တသ့ဒီးပမၤတသ့ဘၣ်နီၤလီၤ. ဒီးအဝဲန့ၣ်န့ၣ်မ့ၢ်ဝဲဒၣ် ခရံာ်အိၣ်ဖျဲၣ် လၢပကဘၣ်မ့ၢ်ဝဲဒၣ် a time of giving love. ပကွၢ်က့ၤလၢမုၢ်မဆါတနံၤညါအံၤ ခရံာ်အိၣ်ဖျဲၣ်အခီပညီအတဟီၣ်န့ၣ် ဒ်သိးဒၤဝံးသံၣ်အိၣ်ရံၣ်, ဒၤဝံးသံၣ်အိၣ်ရံၣ်န့ၣ် ဆင့်ကဲ, ဒၤဝံးသံၣ်အိၣ်ရံၣ်န့ၣ် ဆင့်ကဲတိုးတက်, တၢ်လၢပှၤကညီန့ၣ် တၢ်အူ, တၢ်အူဧါန့ၣ်န့ၣ် ပြီးတော့ ကဲထီၣ်ဂ့ၤတဆီတဆီတဆီဘၣ်ဒီး အပျိၢ်ဘျၢထီၣ်ဒံးဘၣ်နီၤ, လၢအပူၤကွံာ်န့ၣ် အပျိၢ်တကူ, ဒီးလီၤဂာ်လၢတၢ်အူဒီး လဲလိာ်သးတဆီတဆီဒ်န့ၣ်အသိးလီၤ. Christmas အခံအံၤန့ၣ်န့ၣ် တၢ်အိၣ်ဖှိၣ်တနီၤနီၤ, သူၣ်ဘီၣ်သးစၢ်တနီၤနီၤ, ပှၤလၢအသိၣ်လိဖိဒံဖိသၣ်တနီၤနီၤ, သိၣ်လိဃာ်ဝဲလံ. Christmas တနံၤညါအံၤန့ၣ် သးစၢ်ကရၢကဘၣ်ဃုတိၢ်ပှဲၤကလီၢ်လဲၣ်. Christmas တနံၤညါအံၤန့ၣ် ပိာ်ခွါကရၢဘၣ်ဃုပှဲၤကလီၢ်လဲၣ်, ပိာ်မုၣ်ကရၢဘၣ်ဃုပှဲၤကလီၢ်လဲၣ်. ဟးသးဝံၣ်တၢ်လၢတၢ်မၤဘူၣ်အဂီၢ်လီၤ. အါဒၣ်တၢ်တက့ၢ် ပှၤမၤဒ်န့ၣ်လီၤ. ဘၣ်ဆၣ်တၢ်မၤဘူၣ်လၢပမၤန့ၢ်န့ၣ် ပမ့ၢ်သူအီၤလၢ ပှၤလၢအလိၣ်ဘၣ်တၢ်အဲၣ်သပှၢ်တၢၢ်မ့ၢ်နီၤ, ပှၤလၢအလိၣ်ဘၣ်တၢ်အဲၣ်သပှၢ်တၢၢ်. အခုဒီသားသမီးတွေ အိမ်မှာလာတည်းတဲ့အခါမှာ သူတို့ အေးတယ်လေ, ရန်ကုန်က တအားပူတယ်လေ, အေးတော့ မေးကြည့်ကြည့်, ကျမမှာ စောင်အနွေးတွေ မရှိတော့ဘူး။ သူတို့တအားအေးတယ်, ကျမလည်းပြောတယ်, သူတို့ယုံမှာမဟုတ်ဘူး, ဒါပေမဲ့ ဆရာတော်ကတော့သိတယ်။ လာနေတဲ့ဧည့်သည်တိုင်း ဒီ 3 နှစ်အတွင်းက ဝယ်ထားတဲ့စောင်တွေ သရၣ်မုၣ် ရေကကီစော်ဆို စော်ဟော ချော် စော်ဟောဆိုတော့ တကယ်တမ်း ကျမ သူတို့ရဲ့ ပထမ တစ်ရက်ညမှာမှ ရောက်တာလေ။ တော့ သူတို့ရောက်လာတော့ ဟာ သွားပြီ, ဘာစောင်မှ မရှိတော့ဘူးနော်။ မေးကြည့်ကြည့်, ခြုံစရာစောင်တွေ မလုံလောက်တော့ဘူး။ ဆိုတော့ အဲ့တော့ ကျမတို့ လိုအပ်နေတဲ့သူ အများကြီးရှိတယ်။ အခဲအံၤန့ၣ်လၢ နးသၣ်ကွ့ လၢပှၤလၢအဃ့ၢ်လဲၤအိၣ်လၢပှၢ်ပူၤ ဟဲလီၤ. ယတဲတၢ်မနုၤလိၣ်လဲၣ်, ခရံာ်အိၣ်ဖျဲၣ်နဟဲဒီးဘၣ်အတီၢ်လီၤ. တဲဝဲဃ့, ပလိၣ်ဘၣ်ယၤလူနၤ, ဃ့ၢ်တၢ်မနုၤမးတပာ်ဧိၤ, နးသၣ်ကွ့န့ၣ်ပသ့ၣ်ညါလီၤ, ယၤလူ. ယတဲအ့ၣ် မ့ၢ်ယၤလူၤဒုးဝံသးစူၤလီၤ ခဲယယၤလူၤတအိၣ် ဘၣ်ဆၣ်ယကလဲၤပှ့ၤန့ၢ်နၤ, ပှၤအိၣ်ပှဲၤဂၤလဲၣ်. ဘၣ်ဆၣ်န့ၣ် ယအဲၣ်ဒိးတဲတၢ်မနုၤလဲၣ်, တၢ်မၤဘူၣ်လၢပဟးသးဝံၣ်န့ၣ်န့ၣ် ပကဟ့ၣ်ပှၤလၢအလိၣ်သပှၢ်တၢၢ်လၢဆၢကတီၢ်ခဲအံၤ, အဝဲန့ၣ် Christmas is a time of giving love. အဝဲယပျဲၢ်ဖိစၢ်န့ၣ် ယဒုးထံၣ်အီၤ ယဒုးသ့ၣ်ညါအီၤ တမ့ၢ်ကသ့ၣ်ညါခဲလၢာ်ဘၣ်. အကုန်လုံး နားလည်ချင်မှ နားလည်မယ်. ပအိးထီၣ်ဃာ်န့ၣ် ပ mission အပဲတြီလၢပှၤကဟဲအိၣ်ဒီး ပထၢနုာ်အီၤ တၢ်မံလိာ်က့ၤစိာ် သပၢၤ, ယမၤဘှံးဘှၣ်တၢ်လီၤ ယကလၢ်ဘှံးဘှၣ်ဒၣ် သပၢၤဒီး ဝါကၠံဒီး တၢ်မနုၤမနုၤဒီး, ဘျီယဝဲၢ်မုၢ်တၢ်တဲဒၣ် ပှၤတဲနၤပှၤကက့ၤစိာ် နတဲက့ၤစိာ်ဒီး, ဒီးက့ၤပှ့ၤတချုး ဆိုတော့န့ၣ် အဝဲန့ၣ်န့ၣ် တၢ်လိၣ်အလီၢ်အိၣ်အါမးခဲအံၤ, အဃိသတးန့ၣ်ဒီး ပဟးသးဝံၣ်တၢ်န့ၢ်လၢတၢ်မၤဘူၣ်န့ၣ် ပှၤဟ့ၣ်ကိးဂၤဒဲးလီၤ. တၢ်မၤဘူၣ်လၢအန့ၢ်န့ၣ် ပကသူအီၤဒ်လဲၣ်အီၤန့ၣ် အဝဲန့ၣ် ပကသ့ၣ်နီၣ်ထီၣ် Christmas is a time of giving love. ပဘၣ်ဟ့ၣ်တၢ်အဲၣ်လၢပှၤလၢအလိၣ်တၢ်မၤစၢၤအဂီၢ်လီၤန့ၣ် အဝဲန့ၣ်မ့ၢ်တၢ်လၢ ပဒုးသ့ၣ်နီၣ်ထီၣ်လီၤက့ၤပသးန့ၣ်လီၤ. တခါက ကျမသူငယ်ချင်း ဆရာတော်တပါးကို သရၣ်ဒိၣ်အဲၣ်သီန့ၣ် ယသ့ၣ်နီၣ်ထီၣ် အမြဲသူပြောတဲ့ ဇာတ်လမ်းတစ်ခုရှိတယ်။ Christmas တစ်ခုမှာတဲ့ ဝက်သားဒယ်အိုးအကြီးကြီးပေါ့နော် ချက်တယ်တဲ့နော် ဆရာတော်သိမလား ဝက်သားဒယ်အိုးက ချက်တော့ လူတွေက တိုးတာပေါ့နော် ဟိုစား ထမင်းထုပ်တော့ယူလာ ဝက်သားဒယ်အိုးနဲ့ ချက်တယ် တိုးတိုးတိုးတော့ အဲ့ဒီ ဖါတံၢ်တစ်ယောက်ပေါ့နော် ဦးလေးတစ်ယောက်က သူတိုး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 နဲ့ သူဘယ်လိုပြောလဲ သူစိတ်တိုလာတယ်လေနော် သူတိုးလို့တစ်ခါမှမရောက်တော့ သူတိုးလို့ရောက်ခါနီးလေးမှာ သူအကျယ်ကြီးထအော်လိုက်တယ် လူထုကြီးကိုကြည့်ပြီးတော့ မင်းတို့တွေကတဲ့ အစားအသောက်နဲ့သေမှာပဲတဲ့ အဲ့နဲ့ သူက လန့်လိုက်တော့ သူက ဟိုဒယ်အိုးထဲရောက်နေ ဟိုမှာ သူကဆူလိုက် မင်းတို့တွေက အစားအသောက်နဲ့သေမှာပဲ သူက ဒယ်အိုးထဲမှာရောက်တော့ သူ့ခြေထောက်တွေပူတာပေါ့နော် ဝက်သားထဲမှာလေနော် လူတွေကလည်း အဲ့ဒီဝက်သားကို ပျော်ပျော်ပါးပါးစားကြတယ်ပေါ့နော် ဆိုတော့ တခါတရံမှာ ကျမတို့ Christmas မှာ အစားအစာပဲမျှော်နေတဲ့သူလည်းရှိတယ် အစားအစာကြောင့် သွားတိုးတဲ့လူလည်းရှိတယ်နော် လက်ဆောင် ကျမပြောခဲ့တယ် လက်ဆောင်ရမှာမို့လို့ပျော်တာလည်းရှိတယ် ချစ်သူကိုလက်ဆောင်ပေးရမှာလို့လည်းပျော်တာရှိတယ်နော် ဟိုစား ပေးဆပ်ချင်တာထက် ရယူချင်တဲ့စိတ်ကြောင့်ပျော်တာလည်းရှိတယ် အသင်းတော်မှာ အများကြီးစားရမယ်လို့ပျော်တာလည်းရှိတယ် ပျော်လို့ရပါတယ် joy Christmas ဆိုတာ ပျော်ရွှင်ခြင်းပဲ joy ဒါပေမဲ့ Christmas is a time of giving love ကို မမေ့ကြဖို့ရန်အတွက်ဖြစ်ပါတယ် ဘာဖြစ်လဲဆိုတော့ ဘုရားသခင်သည် လောကကြီးလူတွေကိုချစ်လို့ တပါးတည်းသောသားတော်ကိုပေးတယ် အဓိကအနှစ်သာရပဲ ယွၤအဲၣ်ပှၤဟီၣ်ခိၣ်ဖိ တၢ်အဲၣ်တၢ်ကွံ မ့ၢ်တၢ်လၢ မ့ၢ်ဝဲဒၣ် Christmas အဂံၢ်ထံးအသဟီၣ်လၢပကဘၣ်မၤမူထီၣ်က့ၤအီၤ အခီပညီဒ်သိး ဒါဝိဒ်သံၣ်အိၣ်ရံၣ် ဆင့်ကဲဆင့်ကဲအသိးန့ၣ် ခရံာ်အိၣ်ဖျဲၣ်အသဟီၣ်န့ၣ် လဲလိာ်အသးလံ. ဒီး မ်တၢ်လဲလိာ်ဝဲအံၤန့ၣ်န့ၣ် မ်အသဟီၣ်လၢအဂံၢ်ထံးလၢအမ့ၢ်ဝဲဒၣ် ခရံာ်အိၣ်ဖျဲၣ်န့ၣ် မ့ၢ်ဝဲတၢ်အဲၣ်တၢ်ကွံ ပကဘၣ်ဟ့ၣ်ပှၤလၢ ပှၤလၢအလိၣ်တၢ်သပှၢ်တၢၢ်န့ၣ် မ်သုတဟါမၢ်တဂ့ၤန့ၣ် အဝဲမ့ၢ်ဒၣ်လီၤ တၢ်ဟ့ၣ်သဆၣ်ဒီးပခံလၢတဟါညါအံၤန့ၣ်လီၤ. တၢ်ဘျုးဒိၣ်မးလီၤ.